ဂီၤလၢအဂ့ၤ ဂီၤမီၢ်တကိးဒီပုၢ်ဒီဝဲၢ်နီၤ, တဂီၤညါဃီဒီး ပကလဲၤဟးလၢကညီကီၢ်တကပၤနီၤ, ဒီးပကလဲၤကွၢ်ဝဲတၢ်ကယၢကယဲၢ် ဒီးတဟါညါဒီး အိၣ်ဒီး stage show ကနၤလီၤနီၤ လၢကညီကီၢ်တကပၤ နံၣ်ထီၣ်သီနီၤ, မ့မ့ၢ်ခဲမုၢ်ဆ့ၣ်တနံၤဃီန့ၣ် ဝဲအိၣ်က့ၤဒီးတၢ်ထုးထီၣ်နီၣ်တယၢ် ဒီးတၢ်ဘူၣ်တၢ်ဘါလၢ အဝဲသီခါမ့ၢ်ဂ့ၤ လၢဒီပုၢ်ဝဲၢ်ခရံာ်ဖိမ့ၢ်ဂ့ၤနီၤ, သနာ်က့ဒီး ပကလဲၤဃီၤလၢထံဝၢ်လီၤနီၤ, ပလဲၤဃီၤ ခဲအံၤအိၣ်လၢထံကျိနံၤ တၢ်တလံၤလါထီၣ်တသီဒီး ကညီနံၣ်ထီၣ်တသီဒီး ပကဲပှၤကညီဒီး ပသ့ၣ်ညါလီၤနီၤ, ပှၤလၢတသ့ၣ်ညါဘၣ်ဒီးကအိၣ် ထံၣ်လၢတၢ်ဂီၤတခီ ထံၣ်လၢကစၢ်ကိးတၢ်ဘၣ် မ့ၢ်တၢ်ဘျုး အဝဲသူမှဲကျိနံၤနီၤ, သူမှဲကျိနံၤလၢမဲၢ်တရံးကခီထံကျိလီၤ. ယဟဲဒီး ယသရၣ်ဖးဒိၣ်ဂၤ အဝဲ စီၤကၠီနီၤ ပကိး စီၤကၠီ အဝဲကဲပှၤကညီလီၤ, ပှၤကဲခိၣ်ကဲနၢ်ထီဘိကမံးတံာ်လီၤဝဲ တလီၤတဲာ်နီတမံၤဘၣ် နီတဘျီဘၣ်ပှဲၤ ဂီၤခီ အတၢ်အိၣ်သးပှၤမုာ်ဂ့ၤမးနီၤ, တၢ်ချံထီၣ်တက့ၢ် အိၣ်ဝဲနမၤလၢ တီၤပျၢ်ဒ့လၢမၢလီၤမုၢ်ခံဒုး နမၤတပ့ၢ်ဘၣ်, ယတအီလုၢ်ထံဘၣ် ခံသီလံ. ဂီၤလၢဂ့ၤ ဂီၤလၢ ကညီနီၣ်တယၢ်ဆီၣ်လီၤသးလံနီၤ, ဆီၣ်လီၤသးလံ. ကညီနီၣ်တယၢ် တၢ်ဘူးကွံာ်လံယဲလီၤနီၤ, ပကညီကလုာ်သ့ၣ်တဖၣ် လဲၤလဲၤလီၤ, ကညီကလုာ်လဲၤလဲၤလီၤ, တၢ်ကယၢကယဲၢ်ကတီၤထီၣ်ဒုးဝံၤလံဧါသ့နီၤ လၢဘျီၣ်ဒိၣ်ပူၤဒုး, ဝံၤ သ့ၣ်ညါဘၣ်တနံၤညါအံၤဝံၤအဝံၤဘၣ် အိၣ်ဖဲယဲၢ်ကြီ အံၤ, အမၤဝဲလၢကြီပူၤ ဧါ, တမ့ၢ်လၢမၤဝဲလၢဘျီၣ်ဒိၣ်န့ၣ်ဘၣ်, လၢ stage show ဃီမးကမၤဖဲလဲၣ်, ဖဲန့ၣ်လီၤနီၤ, ခဲမနၤမ့ၢ်ဧါ, ခဲမနၤ, ခဲမုၢ်ဆ့ၣ်န့ၣ် အိၣ်က့ၤလၢတၢ် သရၣ်တဂၤတဲယၤ အိၣ်က့ၤလၢတၢ်ထုးထီၣ်နီၣ်တယၢ်ဒီးတၢ်ဘူၣ်တၢ်ဘါ တုၤကဒီးလံနီၤ, ထံဝါပာ်တုၤလံတုၤလံ, အိၣ်သးလၢသုးရ့ၣ် 21, အိၣ်ဒီးပှၤထူဘီလိတနံၤညါနီၤ. ကညီနီၣ်တယၢ် ဆဲးလီၤသးဝးဝးလီၤနီၤ. ဘၣ်ဒီး ပှၤအိၣ်ဒီးတၢ်ဆူးတၢ်ဆါအီၣ်ကနၣ်လီၤ, ဝဲထိၣ်ဒ့ၣ်ဒံၣ်နၤဧၢ အံၤတခါအံၤ, ထိၣ်ဒ့ၣ်ဒံၣ် ထိၣ်ဒ့ၣ်ဒံၣ်. အံၤခါကိၣ် အံၤခါဟီၣ်ဒီး, ထွံၣ်ထ့ၣ် ကိးဝဲဒၣ်ဟီၣ်ဒီးနီၤ. အံၤတခါဒီး ဘုခ့သၣ်နီၤ, ဘုခ့ဆၢ, ဒီးပဲ အလၢတၢ်ဆၢထံ, တၢ်ချံၣ်ထံတၢ်ဟးဂီၤလီၤ ယရၣ်မုၣ်, ရၣ်မုၣ်, အလဲၤဖျီၣ်, တၢ်ခါန့ၣ် မတၤဒုးသၣ်တန့ၢ်သၣ်အီၤ, အံၤန့ၣ်, မ့ၢ်, ယဆိသးလၢတန့ၢ်ဖိဃီဒီး, တုၤသးပှၢ်န့ၣ် ဘၣ်ဘၣ်ဝဲဟးသ့လီၤ, ဘၣ်ကွဲး ဘၣ်ကွဲး, မ့ၢ်တလၢပှၤကဲ, မၤဝဲလၢတီၢ်ထီလၢဝဲ, တၢ်သူၣ်ထီၣ်တဖျၢၣ်ခီန့ၣ် မ့ၢ်အကဲတၢ်သူၣ်ထီၣ်မတၤဒုးလဲၣ်နီၤ. ဖုကၠီ တၢ်သူၣ်ထီၣ်တဖျၢၣ်, အကဲတၢ်သူၣ်ထီၣ်မတၤဒုးလဲၣ်နီၤ. တၢ်တဖျၢၣ်ယဲ မ့ၢ်ပှၤမၤမတၤဒုးလီၤ, ကၠိနီၤ, တီၢ်ဖုကၠိအီၤ, တဟဲဘၣ်လၢၤဘၣ်, တနံၣ်ခံနံၣ်န့ၣ် တၢ်လဲၤထီၣ်လဲၤထီရၤလံ, မ့ၢ်မ့ၢ်မ့ၢ် တၢ်တခါန့ၣ် ယဟဲဘၣ် သုးက့နွံအတၢ်လဲၤထီၣ်လဲၤထီနီၤ, တၢ်ဆါဟံၣ်ဒီး ဘၣ်ယၤအိၣ်ခံဖျၢၣ်ညါဒီး မိၢ်ဒီးဖိဆံးတဖျၢၣ်, ခိရံယါတၢ်ဆါဟံၣ်တဖျၢၣ်နီၤ, တၢ်မ့ၢ်ပလဲၤတတုၤလၢၤဘၣ်, မ့ၢ်မ့ၢ်မ့ၢ် အဝဲသိၣ်ဒူသ့ၣ်တဖၣ်ဟဲ အပ့ဒီးဟဲကွၢ်တၢ်ဘံၣ်တၢ်ဘၢမး. ပှၤမ့ၢ်ပိာ်လိလၢညါထူခးဃ့ၢ်ယဲခါ စံၣ်လီၤ 5 မံးနံးန့ၣ် ကသါတပှဲၤလၢၤဒီး မ့ၢ်တၢ်ဂ့ၤဘၣ်သးပှၢ်ထီၣ်မံ ဟဲတုၤလၢတၢ်အိၣ်ဖှိၣ်သရၣ်ဟံၣ်ဒီးတဝီအံၤ, တနံၣ်ထီၣ်သီ, တၢ်အိၣ်ဖှိၣ်သရၣ်လၢ မီၢ်ပၢၤခိၣ်, အံၤယဆိကမိၣ်ဒၣ်အလံာ်နီၤ, ပှၤလံာ်ဒိၣ်တၢ်ဂ့ၤလီၤဖုနၤဧၢပှၤ သရၣ်ဆံးမး သရၣ်ဆံး, အလါနၤ, အယီဆံး, အီနတဂဲၤထီၣ်ဒံးအီၤ, ဝဲ, နဖီၣ်ဟု, ယတဲနၤ အဲၣ်မးမ့ၢ်ဆိ နအဲၣ်မးကဘဲန့ၣ် နဖီၣ်ဟုတၢ်တဘျဲလၢၤဘၣ်, မံဘျဲလၢၤဘၣ်. သရၣ်မုၣ်ဒီး အသရၣ်ကလဲၤကိးအီၣ်ဂ့ၤပှၤမ့ၤမး, သရၣ်မုၣ်အမၤတၢ်လၢ CDM နီၤ, မၤစၢၤပှၤကလုာ်, ပှၤကလုာ်ပဘၣ်မၤစၢၤလီၤ, ပမ့ၢ်တမၤစၢၤဘၣ် မတၤတဂၤလဲၣ် ကမၤစၢၤပတၢ်နီၤ. ဘၣ်အဲၣ်ပကလုာ်, ပကဘၣ်အဲၣ်ပကလုာ်, ပကဘၣ်အဲၣ်ပတၢ်ကတိၤ, ပကဘၣ်အဲၣ်ပကလုာ်, ပကဘၣ်အဲၣ်ပတၢ်ကတိၤ, ပကဘၣ်အဲၣ်ပဆ့ကူဆ့ကၤ, ပကဘၣ်အဲၣ်ပလ့ၤ, မ့ၢ်ဧါ, ပကဘၣ်အဲၣ်ပ, မၤတၢ်လဲၣ်, မၤလဲၣ်, နံၣ်ထီၣ်သီဒဲး, လၢခီခါဆူ, လၢခိၣ်ခံစုဒဲး, တၢ်န့ၣ် ပကဘၣ်အဲၣ်တၢ်ယဲၢ်ခါန့ၣ် ပမ့ၢ်အဲၣ်မးတၢ်န့ၣ် ပဝဲအံၤပှၤကညီ မ့ၢ်ဧါ, လီၤတံၢ်, ပဘၣ်အဲၣ်တၢ်ယဲၢ်ခါန့ၣ် ဖံဖုဒဲးပာ်လီၤပာ်ဝံၤလီၤ, မ့ၢ်ဖံဖုဒဲးပာ်လီၤပာ်ဝံၤလံ တၢ်ယဲၢ်ခါန့ၣ် ကဘၣ်အဲၣ်, တၢ်ယဲၢ်ခါန့ၣ် မ့ၢ်အဲၣ်မးတၢ်န့ၣ် ပှၤကညီပကိး လၢသုးရ့ၣ် 21 ဖီၣ်ညၣ်ကသူဒီးဆီညၣ်ကသူဒီး ညၣ်အုၣ်ထံဒီး ပှၤယတဘှံးဆိညၣ်အုၣ်ထံလၢတၢ်မဲာ်ညါကတၢၢ်, ဝံၤဒိၣ်မးလီၤ, ဆီညၣ် ဆီညၣ်နီၤ. က့ၤလီၤကဒီးလံနီၤ, အီၣ်မ့ၤအီထံဝံၤလံ ဘၣ်က့ၤလီၤ, နီၢ်ကီၢ် နံၣ်ထီၣ်သီပှဲၤဖးဒိၣ် ခဲမုၢ်ဆ့ၣ်တနံၤနီၤ ပှၤတဲလၢတနံၤညါန့ၣ် ဟဲဆိဘၣ်လီၤ, ခဲမုၢ်ဆ့ၣ်ဒုးဟဲတတုၤလၢၤဘၣ်, ဘၣ်ကဲကၠီပှၢ် ထီဂုၤဖိတၢ်လၢဟံၣ် ဘၣ်က့ၤဃီဒီးလီၤနီၤ. ဒိၣ်မုၢ်ဘၣ်န့ၣ် နအိၣ်ခိးထၢက့ၤကိးမုၢ်နံၤန့ၣ်နီၤ. တနံၤတနံၤဒုး နဲဘျုးမၤအသး ဖိညါဝဲစ့ဖိဒီး ယတဂၤယကွၢ်လီၤလၢပိာ်ဖိသၣ်ခွါဒီး ကွၢ်ထံကွၢ်ထံ မ့ၢ်မုၣ်ကနီၤအနၤ အဝဲမဲာ်ဃာ်ကဒီးဖဲန့ၣ် ထံတဲမီထီခိၣ်ထံတဲ မီထီခိၣ်ကဲလီၤ ဘၣ်အိၣ်ကအံၤ ပိာ်မုၣ်, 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 နမဲာ်ကမၣ်က့ၤနီၤ, မ့ၢ်ဘၣ်လၢ, နမဲာ်ကမၣ်တဂ့ၤ, ဘၣ်မ့ၢ်ပိာ်ခွါဝဲနၤ, ကွၢ်ဒ့, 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 ပိာ်မုၣ်, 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 ပိာ်ခွါ, လၢယမဲာ်ကမၣ်လၢာ်မး, ယၤန့ၣ်လီၤ ဂီၤမီၢ်တကိးသ့ၣ်နီၤ ဝဲပက့ၤဂီၤကဒါလံ ဒိးထီၣ်ချ့လံ ဒီးပ တဲဒ်လဲၣ်နီၤ ပကညီကီၢ်ဃံလၤထီဘိလီၤ သူမှဲကျိ မ့ၢ်တၢ်ဃံတၢ်လၤ မ့ၢ်ကီၢ်ထၢ ဒီးပဟဲလၢဒီးပဂီၤမီၢ်တကိး ခိၣ်နၢ်သ့ၣ်တဖၣ်တူၢ်လိာ်ပှၤဂ့ၤဒိၣ်မးနီၤ ဒီးတၢ်အီၣ်တၢ်အီဒီးပဂီၤမီၢ်တကိး ဟဲက့ၤကဒါလံလၢချံပူၤလံ အဃိန့ၣ် ပယစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢပိာ်ထွဲယၤလၢဒ်နိအဲၣ်ဖိခုဆဲနီၤနီၤ, ဒီးဟ့ၣ်ဂံၢ်ဘါယၤထီဘိလီၤ. လီၤဆီဒၣ်တၢ်ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်နီၤ, ယသးပ့ၤနီၣ်သုဘျုးတသ့ဘၣ်, တၢ်လၢဟ့ၣ်က့ၤသုအိၣ်န့ၣ် မ့ၢ်တၢ်ဘျုးတဖျၢၣ်လီၤ. ဆၢမုၢ်လၢ်လၢတၢ်ထံတၢ်တီ ကဟ့ၣ်လီၤက့ၤသု တၢ်လၢလၢာ်ကွံာ်တၢ်ဆၢကတီၢ်လၢသုကွၢ်ယၤသ့ၣ်တဖၣ်နီၤ, သုကဘၣ်ဆိၣ်ဂ့ၤပူၤဒုၣ်ပူၤဒါမၤန့ၢ်အီၣ်ကဲ ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.